လီၤဆီဟဲ, အမၤန့ၣ်တ့ၢ်အီၤ, ပန့ၢ်အီၤလီၤတံၢ်လဲၣ်, အကစၢ် uniform နီၤ တၢ်တဖဲအီၤလိၤဝဲ, uniform လိၤဝဲ. ပ့ၢ်ပျံၤလၢပပျံၤလၢပတံၤကီတကီၢ်ပှ့ၢ်မး. နကိးဝဲ, ကိး, န့ၣ်, ယူၤထံးလိၣ်စ့ၢ် စိတၢ်ပိာ်ယဲၢ်လၢနီၤ ပမၤဟိမၤဟိပစံန့ၣ် အလိၣ်တၢ်ပိာ်ယဲၢ်လၢ တၢ်ဒဲးလီၤပျံၤလီၤ တၢ်တိၢ်လ့ဟီဒီး တမူကဒီး လိမံလၢယူၤစ့ၢ်ကီးမးန့ၣ်, မၤကိးနၤ မၤမူကၤထဲထဲဒီး ခးလၢဆၢဆၢ